Hello ကိးဂၤဒဲး လၢယထံချီခွါဖးဒိၣ် ယထးခိၣ်ဃုသံမး. ခဲအံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, တနံၤညါအံၤန့ၣ် လါ November 5 သီနီၤ, 2020 နီၤ. ဒီးခဲအံၤန့ၣ် ယတဲပျးသုဘၣ်ဃးဝဲဒၣ်လၢနီၤ အဝဲန့ၣ် Donald Trump လိာ်ကွီၢ်ဝဲဒၣ်ကီၢ်စဲၣ်တဘျုးဘ့ၣ် ဘၣ်ဃးဝဲဒၣ်လၢပှၤဂံၢ်တၢ်ဖးန့ၣ် တဘၣ်ဝဲဒၣ်အသးဘၣ်မ့ၢ်နီၤ. အဃိသတးန့ၣ် အဝဲလိာ်ကွီၢ်ဝဲဒၣ်ကီၢ်စဲၣ်တဘျုးဘ့ၣ်မ့ၢ်နီၤ. ကွၢ်စၢ်ဝဲနီၤ, ဖဲလဲၣ် Okay, တၢ်ကစီၣ်တခါအံၤအါတလၢအဃိသတးန့ၣ်, Okay, ဒီးပကကွၢ်စၢ်ဝဲနီၤ, ခဲအံၤန့ၣ် ကီၢ်ခိၣ် Donald Trump န့ၣ်နီၤ အဝဲအ campaign မ့ၢ်နီၤ, အဝဲ campaign န့ၣ် အဝဲန့ၣ် file ဝဲဒၣ် lawsuit မ့ၢ်နီၤ, lawsuit န့ၣ် ကဲဝဲဒၣ်လိာ်ကွီၢ်ဝဲဒၣ်မ့ၢ်နီၤ, ကီၢ်စဲၣ်တဘျုးဘ့ၣ်ဘၣ်ဃးဝဲဒၣ်လၢအဝဲန့ၣ် တၢ်ဂံၢ်ဝဲဒၣ်တၢ်ဖးအဖီခိၣ်မ့ၢ်နီၤ, ဒီးအတဲဝဲဒၣ်မ့ၢ်နီၤ အဝဲန့ၣ် Donald Trump ဒီးအပှၤဆီၣ်ထွဲသးသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ် ဘိးဘၣ်ရၤလီၤဝဲဒၣ်လၢ ဒ်သိးရၤလီၤဝဲဒၣ်တၢ်ကစီၣ်လၢနီၤ, ပှၤဂံၢ်ဝဲဒၣ်တၢ်ဖးသ့ၣ်တဖၣ်န့ၣ်နီၤ, အိၣ်ဒီးတၢ်လံၣ်အီၣ်လီအီၣ် တၢ်မ့ၢ်တၢ်တီတအိၣ်ဘၣ်နီၤ, ပှၤဂံၢ်ဝဲဒၣ်တၢ်ဖးသ့ၣ်တဖၣ်န့ၣ်နီၤ, တဲဝဲဒၣ်လၢပှၤတၢၢ်ကွံာ်ဝဲဒၣ်အဝဲအတၢ်ဖး ဒီးပှၤဂံၢ်ထဲဝဲဒၣ် Democrat အတၢ်ဖးမ့ၢ်နီၤ. အဃိသတးန့ၣ် အဝဲတဲဝဲဒၣ်တၢ်ဒ်န့ၣ်နီၤ, တဲဝဲဒၣ်တၢ်အုၣ်ကီၤတအိၣ်ဘၣ်မ့ၢ်နီၤ, အိၣ်လီၤအဝဲတဲဝဲလီၤတၢ်အုၣ်ကီၤလီၤတံၢ်လီၤဆဲးတအိၣ်ဘၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ, ခဲခဲအံၤန့ၣ်နီၤ, အဝဲ လိာ်ကွီၢ်ဝဲဒၣ်ကီၢ်စဲၣ်တဘျုးဘ့ၣ်လၢ ကပတုာ်ဝဲဒၣ်တၢ်ဂံၢ်တၢ်ဖးမ့ၢ်ဂ့ၤ, ဒီးကက့ၤဂံၢ်ကဒါက့ၤဒၣ်တၢ်ဖးသီတဝီနီၤ. အဃိသတးန့ၣ် သုသံကွၢ်မုၢ်ကၢနီၤ, ပကသ့ၣ်ညါဘၣ်အဝဲန့ၣ် မတၤကဲထီၣ်ဝဲဒၣ်ကီၢ်ခိၣ်အဆၢဆံးလဲၣ်နီၤ, ယဆိကမိၣ်ကတံာ်တာ်ယံာ်ဒိၣ်န့ၢ်ဒံးအလီၢ် ဘၣ်မနုၤဃိလဲၣ်နီၤ. ခဲခဲအံၤန့ၣ် Donald Trump ဃ့ထီၣ်ဝဲဒၣ်လၢကီၢ်စဲၣ်တနီၤကဘၣ်က့ၤဂံၢ်ကဒါက့ၤဒၣ်တၢ်ဖးမ့ၢ်နီၤ. အဃိသတးန့ၣ် ပကကွၢ်စၢ်မ့ၢ်နီၤ, အဝဲလိာ်ကွီၢ်ဝဲဒၣ် Nevada နီၤ, လိာ်ကွီၢ်ဝဲဒၣ် Nevada လၢကပတုာ်ဝဲဒၣ်တၢ်ဂံၢ်ဝဲဒၣ်တၢ်ဖးနီၤ. ဘျီဒ်န့ၣ်နီၤ Pennsylvania ဒီး Georgia နီၤ, အဝဲဃ့ထီၣ်ဝဲဒၣ်လၢ အဝဲန့ၣ် Nevada, Pennsylvania, Georgia သၢဘ့ၣ်န့ၣ် ကပတုာ်ဝဲဒၣ်တၢ်ဂံၢ်ဝဲဒၣ်တၢ်ဖးနီၤ. ဒ်န့ၣ်အသိးနီၤ အဝဲဃ့ထီၣ်စ့ၢ်ကီးဝဲဒၣ်လၢ Wisconsin နီၤ, Wisconsin လၢအဝဲန့ၣ် တၢ်ပညိၣ်ဃာ်လၢ Biden ကနၢၤန့ၣ်နီၤ, အဝဲန့ၣ် ဃ့ထီၣ်စ့ၢ်ကီးဝဲဒၣ်လၢ Wisconsin ကက့ၤဂံၢ်ကဒါက့ၤတၢ်ဖးသီတဝီမ့ၢ်နီၤ. ဒီးမ့ၢ်အဃ့ထီၣ်ဝဲဒၣ်ဒ်အံၤန့ၣ်နီၤ, သ့ဧါတသ့ဧါန့ၣ် ပကကွၢ်စၢ်ဝဲမ့ၢ်နီၤ. ဒီးလၢအဝဲန့ၣ် မ့မ့ၢ်ဝဲဒၣ်လၢ Facebook န့ၣ်မ့ၢ်နီၤ, Facebook န့ၣ် အဝဲ block ဝဲဒၣ် pro Trump အကရၢမ့ၢ်နီၤ, လၢအရၤလီၤဝဲဒၣ်တၢ်ကစီၣ်လၢအအိၣ်ဝဲဒၣ်ဒီး အဝဲန့ၣ် တၢ်မၤပျံၤမ့ၢ်ဂ့ၤဒီး တၢ်စုဆူၣ်ခီၣ်တကးမ့ၢ်ဂ့ၤ, ဒီးထံၣ်ဝဲဒၣ်ပှၤအါဂၤတဲဒၣ်လၢနီၤ တၢ်ကစီၣ်သ့ၣ်တဖၣ်န့ၣ်နီၤ တဟ့ၣ်ဝဲဒၣ် Trump တၢ်ခွဲးတၢ်ယာ်ဒ်သိးပှၤဂၤဘၣ်, တၢ်ကစီၣ်သ့ၣ်တဖၣ်န့ၣ် တဂ့ၤလၢ Trump အဖီခိၣ်ဘၣ်. ဘၣ်ဆၣ်ဒီးနီၤ နမ့ၢ်ကွၢ်န့ၣ် တၢ်ကစီၣ်တနံၤန့ၣ် နရၤလီၤဝဲဒၣ်တၢ်လၢ အတမ့ၢ်တတီသ့ၣ်န့ၣ် တသ့ဘၣ်မ့ၢ်နီၤ. ဘၣ်မနုၤဃိလၢတၢ်ကစီၣ်လၢအတမ့ၢ်တတီန့ၣ်နီၤ အလဲၤတၢ်ချ့ဒိၣ်ဒ်တၢ်ကစီၣ်လၢအမ့ၢ်အတီဒ်နီၤ. ပှၤမ့ၢ်ရၤလီၤတၢ်ကစီၣ်အမ့ၢ်အတီန့ၣ်နီၤ လဲၤတချ့ထဲန့ၣ်ဘၣ်. တၢ်ကစီၣ်မ့ၢ်တမ့ၢ်တတီန့ၣ်နီၤ ပှၤလၢအကကွဲၢ်နီၤ ဒိးန့ၢ်ဘၣ်ဒၣ်ချ့မးမ့ၢ်နီၤ. အဃိသတးန့ၣ် အဝဲသ့ၣ် Facebook န့ၣ်အီၤဒ်န့ၣ်နီၤ block ဃာ်ဝဲဒၣ် pro Trump အ group မ့ၢ်နီၤ လၢအ share ဝဲဒၣ်တၢ် threat နီၤ တၢ်မၤပျံၤမ့ၢ်ဂ့ၤ violence မ့ၢ်ဂ့ၤနီၤ. ဒီး အဝဲန့ၣ်ကွၢ်စၢ်ဝဲနီၤ Donald Trump တဲဝဲဒၣ်မ့ၢ်နီၤ alive and well နီၤ တဲဝဲဒၣ်လၢအဝဲန့ၣ် electoral college campaign manager နီၤ တဲဝဲဒၣ်လၢအဝဲန့ၣ် ခီၣ်ထံးမ့ၢ်နီၤ Donald Trump န့ၣ် ဒိးန့ၢ်ဘၣ်ဝဲဒၣ်တၢ်ဖးလၢ electoral college တခါန့ၣ် အါမးမ့ၢ်နီၤ. ဒီးခဲခဲအံၤန့ၣ်နီၤ လီၤဂာ်လၢ Joe Biden လဲၤက့ၤလၢအမဲာ်ညါမ့ၢ်နီၤ. အဃိသတးန့ၣ် အဝဲသ့ၣ်တဲဒၣ်နီၤ we are going to keep fighting for this election နီၤ တဲဒၣ်ပကစဲးဒုးဝဲဒၣ်တၢ်လၢ တၢ်ဃုထၢတဘျီအံၤနီၤ because that is what the American people deserve နီၤ တဲဒၣ်တၢ်ဝဲအံၤန့ၣ်မ့ၢ်ဝဲဒၣ်အမဲရကၤထံဖိကီၢ်ဖိသ့ၣ်တဖၣ် ကြၢးဒိးန့ၢ်ဘၣ်မ့ၢ်နီၤ. အဃိသတးန့ၣ် Trump အ campaign manager Bill Stepien တဲဝဲဒၣ်နီၤ ဒီး တမံၤနီၤ Donald Trump မ့ၢ်နၢၤသ့ၣ်န့ၣ် ယသးတအုဘၣ်, အဝဲမ့ၢ်ဆိသ့ၣ်န့ၣ် ယသးတအုစ့ၢ်ကီးဘၣ်. ဘၣ်ဆၣ်ဒီးအဝဲန့ၣ် မၤရၤလီၤဝဲဒၣ်တၢ်ကစီၣ်လၢအတမ့ၢ်တတီဒီး မၤဘှံးဘှါဒၣ်ဝဲအံၤန့ၣ်နီၤ တံာ်တာ်နီၤ တံာ်တာ်ဒီးအဝဲန့ၣ် ဒုးအိၣ်ထီၣ်တၢ်တၢထီၣ်တၢလီၤလီၤမ့ၢ်နီၤ. ဒီးအဝဲန့ၣ် Democrat သ့ၣ်တဖၣ်ဒ်န့ၣ်နီၤ အဝဲသ့ၣ်တဖၣ်ဒီးန့ၣ် တြူာ်ကွံာ်ဝဲဒၣ်အဝဲန့ၣ် Republican နီၤ အတၢ်ဆီၣ် အတၢ်ဆီၣ်ဘၢလၢအဝဲသ့ၣ်ဟုၣ်ဝဲဒၣ်ဒ်သိး မ့ၢ်ဒ်လဲၣ် အတၢ်ဖးသ့ၣ်မတၤသ့ၣ်မ့ၢ်နီၤ. ဒီးလၢ Pennsylvania နီၤ အဝဲဒၣ် Thursday န့ၣ်နီၤ Donald Trump အ campaign န့ၣ်နီၤ အဝဲတီထီၣ်ဝဲဒၣ်နီၤ တီထီၣ်ဝဲဒၣ် တၢ်လိာ်ကွီၢ်လၢ federal court မ့ၢ်နီၤ လၢထံကီၢ်ဒီဘ့ၣ်အကီၢ်ဘျီၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် Pennsylvania နီၤ. ဒီးအဝဲသ့ၣ်န့ၣ်နီၤ ဃ့ထီၣ်ဝဲဒၣ်လၢနီၤ Pennsylvania ကပတုာ်ဝဲဒၣ်တၢ်ဂံၢ်တၢ်ဖးမ့ၢ်နီၤ ကပတုာ်ဝဲဒၣ်တၢ်ဂံၢ်တၢ်ဖး ဒီးကဟ့ၣ်ဝဲဒၣ် ကပတုာ်ဝဲဒၣ်တၢ်ဂံၢ်တၢ်ဖးနီၤ ဒီး တုၤလၢပှၤမ့ၢ်ဟ့ၣ်ဝဲဒၣ် Donald Trump အပှၤကွၢ်ခိးကွၢ်တၢ်သ့ၣ်တဖၣ်တၢ်ပျဲမးန့ၣ် ကဘၣ်စးထီၣ်ဂံၢ်က့ၤတၢ်ဖး အဝဲတီထီၣ်ဝဲဒၣ် အဝဲန့ၣ်လိာ်ကွီၢ်ဝဲဒၣ်တၢ်ဒ်န့ၣ် ဘၣ်ဆၣ်ဒီးနီၤ တမံၤသုဘၣ်နၢ်ပၢၢ် တမ့ၢ်လၢပှၤတဟ့ၣ်ဝဲဒၣ် Donald Trump အပှၤခိးကွၢ်ဝဲဒၣ်ပှၤဂံၢ်တၢ်ဖးသ့ၣ်တဖၣ် တၢ်ပျဲလၢကလဲၤကွၢ်ဝဲဘၣ်. အဝဲသ့ၣ်တဲဒၣ်လၢနီၤ ပလဲၤကွၢ်ပှၤဂံၢ်တၢ်ဖးတန့ၢ်ဘၣ်မနုၤမတၤနီၤ ဘၣ်ဆၣ်ဒီးပှၤဟ့ၣ်အီၤတၢ်ပျဲ ဘၣ်ဆၣ်ဒီးပှၤတဲအီၤနီၤ နလဲၤကွၢ်ပှၤဂံၢ်တၢ်ဖးန့ၣ် ဘၣ်ဆၣ်ဒီးနကဘၣ်အိၣ်ဝဲဒၣ် အဒ့ၣ်စၢၤန့ၣ် 6 ပ့ၤနီၤ. ဒီးအဝဲန့ၣ် တၢ်ဆူးတၢ်ဆါလီၤဆၢကတီၢ်မ့ၢ်ဧါနီၤ တၢ် 6 ပ့ၤတခါန့ၣ် ပှၤဒုးအိၣ်ထီၣ်လၢလါမၤရှးလံၤလံၤလံၤနီၤ နလဲၤဖဲလဲၣ်ဖဲလဲၣ်န့ၣ် ပှၤတိၢ်လီၤန့ၢ်နလီၢ်တခါတခါတခါ ပှၤမၢနအိၣ်ကၠီကၠိမ့ၢ်ဧါနီၤ. ဒ်န့ၣ်လီၤ အဝဲသ့ၣ်လဲၤကွၢ်ပှၤဂံၢ်တၢ်ဖးနာ်က့ ပှၤတဲအီၤနလဲၤကွၢ်န့ၣ် ဘၣ်ဆၣ်ဒီးနဘၣ်ကွၢ်ကၠိမ့ၢ်နီၤ. အဝဲသ့ၣ်အီၤဒ်န့ၣ် အဲၣ်ဒိးလဲၤကွၢ်ဝဲမ့ၢ်ပှၤဆဲးလီၤအမံၤဒီး ID သ့ၣ်မတၤသ့ၣ် ဒ်သိးခဲလၢာ်ခဲဆ့အသးလီၤမၤကၢန့ၣ် ဒီးအဝဲန့ၣ်ကကဲထီၣ်တၢ်တံာ်တာ်မ့ၢ်ဧါ ဒီးပှၤတဟ့ၣ်အီၤတၢ်ပျဲဘၣ်အဃိသတးန့ၣ် အဝဲသ့ၣ်န့ၣ်နီၤ တီထီၣ်ဝဲဒၣ်အဝဲန့ၣ် lawsuit မ့ၢ်နီၤ တီထီၣ်ဝဲဒၣ်တၢ်လိာ်ကွီၢ်လၢ federal court နီၤ. အဃိသတးန့ၣ် လၢ Wednesday ဖဲန့ၣ်နီၤ အဝဲမၢဝဲဒၣ်လၢ ပှၤပတုာ်ဃာ်ပာ်စၢၤဒၣ်တၢ်ဂံၢ်တၢ်ဖးတစိၢ်တလီၢ်ဖိစ့ၢ်ကီးနီၤ. ဒီး အဝဲန့ၣ် ဒီးအဝဲသ့ၣ်တဖၣ်န့ၣ်နီၤ တဲဝဲဒၣ်လၢနီၤ တၢ်ဖးသ့ၣ်တဖၣ်န့ၣ်နီၤ ပှၤဘၣ်က့ၤတဲာ်ကွၢ်က့ၤဒၣ်နီၤ ပှၤလၢအဟ့ၣ်တၢ်ဖးတဂၤန့ၣ်နီၤ အဆဲးလီၤဝဲဒၣ်အမံၤဒီးလၢ ID ပူၤန့ၣ် ဒ်သိးလိာ်သးက့ၤဧါနီၤ. အဃိသတးန့ၣ် တဲဒၣ်လၢမ့ၢ်နီၤ လၢ Pennsylvania ဖဲန့ၣ်မ့ၢ်နီၤ Pennsylvania ကီၢ်စဲၣ်န့ၣ်နီၤ အဝဲသ့ၣ်က့ၤသုးယံာ်ထီၣ်ဝဲဒၣ်ပှၤဂံၢ်ဝဲဒၣ်တၢ်ဖးအမုၢ်နံၤတုၤလၢ November 12 သီ အဃိသတးန့ၣ် တဘၣ်သံကွၢ်ယၤမတၤကကဲထီၣ်ကီၢ်ခိၣ်ဒံးဒံး ပှၤဂံၢ်တၢ်ဖးတဝံၤဒံးဘၣ် ဒီးပှၤက့ၤသုးယံာ်ထီၣ်ဝဲဒၣ်နံၣ်လၢ လါ November 12 သီနီၤ. အဃိသတးန့ၣ် ဘၣ်သ့ၣ်သ့ၣ် ကီၢ်စဲၣ်တနီၤကဘၣ်က့ၤဂံၢ်က့ၤတၢ်ဖးအသီတဝီ တသ့ၣ်ညါဘၣ်. ဘၣ်ဆၣ်ဒီး Trump ဟီဒ်န့ၣ် အဝဲဃ့ထီၣ်ဝဲလဲၤလူၤလီၤ. ဒီးအဝဲနီၤ ကီၢ်ခိၣ် Donald Trump ဃ့ထီၣ်စ့ၢ်ကီးဝဲဒၣ်နီၤ US Supreme Court နီၤ ကီၢ်ဘျီလၢအထီကတၢၢ်နီၤ လၢအဝဲန့ၣ်ကတၤတၢ်ဒီး Pennsylvania နီၤ ဒ်သိးလၢကပျဲဝဲဒၣ်အဝဲသ့ၣ်တဖၣ်နီၤ လၢ ကပျဲဝဲဒၣ်အဝဲသ့ၣ်တဖၣ်လၢအဝဲန့ၣ်ကဆဲးဝဲဒၣ်တၢ်ဖးသ့ၣ်မတၤသ့ၣ်လၢပှၤဟ့ၣ်လီၤန့ၣ်နီၤ မ့ၢ်စ့ၢ်ကီးဝဲဒၣ်လၢ ပှၤတီလီၤဃာ်ဝဲဒၣ်တစဲးကီးန့ၣ်နီၤ မ့ၢ်စ့ၢ်ကီးဝဲဒၣ်လၢပှၤဟ့ၣ်တၢ်ဖးမုၢ်နံၤဧါနီၤ အဝဲသ့ၣ်ဃ့ထီၣ်ဝဲဒၣ်လၢပှၤကပျဲဆဲးဝဲဒၣ်မ့ၢ်နီၤ Panda to family, I'm so confused too နီၤ အဝဲန့ၣ် ယဆိကမိၣ်န့ၣ် Donald Trump န့ၣ် အတအဲၣ်ဒိး show ဘၣ်မ့ၢ်နီၤ အတအဲၣ်ဒိး show ဘၣ်ဒီး အထံၣ်ဝဲဒၣ်လၢ အနံၤဝဲဒၣ်တၢ်ဖးစှၤလီၤဒီး အဖုသံပျီၢ်ဂီၤဒီး ပတဲဒ်လဲၣ် ဟးစံၣ်တမှံတပျီၤမ့ၢ်နီၤ ဟးစံၣ်တမှံတပျီၤဒီး အဝဲတီထီၣ်ဝဲဒၣ် ကီၢ်ဘျီလၢအဝဲန့ၣ် ခိးဒီဒူၣ်လၢကီၢ်စဲၣ်နီၤ တဖၣ်န့ၣ် လီၤဆီဒၣ်တၢ်လၢ Pennsylvania မုၢ်ကၢၢ်နီၤ အဝဲတဲဝဲဒၣ်မ့ၢ်နီၤ အဝဲန့ၣ်လံာ်ဒၢလၢအမ့ၢ်ဟဲတုၤစဲၤခံနီၤ ပှၤဟ့ၣ်တၢ်ဖးလံာ်ဒၢလၢမ့ၢ်ဟဲတုၤစဲၤခံန့ၣ်နီၤ ပှၤတဘၣ်ဂံၢ်အီၤဘၣ်. ဒီးအဝဲန့ၣ် တၢ်ဘျၢန့ၣ်အိၣ်ပာ်စၢၤလံမ့ၢ်နီၤ တၢ်ဘျၢန့ၣ်အိၣ်ပာ်စၢၤလံနီၤ တၢ်လၢပှၤဟ့ၣ်တၢ်ဖးန့ၣ်ယါနီၤ အမ့ၢ်ဟဲတုၤစဲၤခံန့ၣ် ကဘၣ်မ့ၢ်ဝဲဒၣ်အ date န့ၣ် ကဘၣ်မ့ၢ်ဝဲဒၣ်လၢပှၤဟ့ၣ်တၢ်ဖးအမုၢ်နံၤလါ November 3 သီ အဝဲန့ၣ်ပှၤကဂံၢ် မ့မ့ၢ်ဒၣ်လါ November 4 သီ အယဲၢ်သီမတၤ ပှၤတဂံၢ်လၢၤဘၣ်. အဝဲန့ၣ်တၢ်ဘျၢအိၣ်ပာ်စၢၤလံမ့ၢ်နီၤ တမ့ၢ်လၢပှၤကဂံၢ်ဘၣ်မ့ၢ်နီၤ တၢ်ဘျၢအိၣ်ပာ်စၢၤလံမ့ၢ်နီၤ. အဃိသတးန့ၣ်မ့ၢ်နီၤ လၢအဝဲန့ၣ် Washington အဝဲန့ၣ် ထံကီၢ်ဒီဘ့ၣ် အစံၣ်ညီၣ်ကွီၢ်လၢ Washington DC ဖဲန့ၣ်နီၤ order လီၤဝဲဒၣ်လၢနီၤ America Postal Service နီၤ တၢ်ဆှၢလံာ်အလံာ်တၢခဲလၢာ်န့ၣ်နီၤ ကဘၣ်ထၢဝဲဒၣ်အဝဲန့ၣ် ကဘၣ်ထၢဖှိၣ်ဝဲဒၣ်ပှၤဟ့ၣ်တၢ်ဖးလံာ်ဒၢခဲလၢာ်တဘျီဃီ emergency sweep မ့ၢ်နီၤ ဘၣ်ထၢဝဲဒၣ်တဘျီဃီလီၤအဝဲန့ၣ် ဘၣ်မနုၤဃိလဲၣ် အဝဲန့ၣ် တၢ်ဘှံးဘှါအိၣ်ထီၣ်ဝဲဒၣ်လၢ Donald Trump တီထီၣ်ဝဲဒၣ်အဝဲန့ၣ် ကွီၢ်ဘျီ အဝဲန့ၣ် လိာ်ကွီၢ်ဝဲဒၣ်အဃိမ့ၢ်နီၤ. ဒီးကွၢ်စးဝဲလၢ Georgia နီၤ အမုၢ်ကၢန့ၣ် အဝဲလိာ်ကွီၤဝဲဒၣ် Pennsylvania ဒီးခဲအံၤန့ၣ် Georgia နီၤ. Georgia န့ၣ် အကဲဝဲဒၣ် Republican အဝဲ state တဘ့ၣ်လၢအဆီၣ်ထွဲဒၣ် Republican Party လီၤမ့ၢ်နီၤ. ဒီး Donald Trump တီၣ်ထီၣ်စ့ၢ်ကီးဝဲဒၣ်ကိးဘျီနီၤ, လိာ်ကွီၤစ့ၢ်ကီးဝဲဒၣ် Georgia အ county မ့ၢ်နီၤ, လီၢ်ကဝီၤလၢအမ့ၢ်ဝဲဒၣ် Chatham မ့ၢ်နီၤ, လီၢ်ကဝီၤနီၤ, ဟါလီၤ November ဖီနီၤ. ဒီးအဝဲန့ၣ် အဃ့ထီၣ်ဝဲဒၣ်လၢ စံၣ်ညီၣ်ကွီၢ်ကမၤလီၤတံၢ်ဝဲဒၣ်လၢနီၤ ပတဲတၢ်လဲၣ် တၢ်ဖးသ့ၣ်တဖၣ်န့ၣ်နီၤ ဒ်သိးပှၤကဂ့ၢ်အီၤမူမူနီၢ်နီၢ်, ဘၣ်မနုၤဃိလဲၣ် လၢ Chatham County ဖဲန့ၣ်နီၤ, ဝ့ၢ်လၢအမ့ၢ်ဒၣ် Savannah န့ၣ် အကဲဒၣ် Democrat city မ့ၢ်နီၤ, အါတက့ၢ်မ့ၢ်ဒၣ် Democrat အဃိသတးန့ၣ် အဝဲတနာ်ဝဲဒၣ် Democrat သ့ၣ်တဖၣ်ဘၣ်, ဘၣ်ယိၣ်ဝဲဒၣ်လၢအမ့ၢ်တၢ်ကလံၣ်အီၤလီဒၣ်တၢ်ဖးသ့ၣ်မတၤသ့ၣ်, အဃိသတးန့ၣ် အဝဲတီၣ်ထီၣ်ဝဲဒၣ်အဝဲန့ၣ် တၢ်လိာ်ကွီၢ်မ့ၢ်နီၤ. John Star hello နီၤ. ဒီးဘၣ်ဃးဝဲဒၣ်လၢအဝဲန့ၣ် Donald Trump လိာ်ကွီၢ်ဝဲဒၣ်နီၤ Savannah ဝ့ၢ်လၢအအိၣ်ဝဲဒၣ်လၢ Georgia န့ၣ်နီၤ, တဲဒၣ်စံၣ်ညီၣ်ကွီၢ်တြူာ်ကွံာ်ဝဲဒၣ်အတၢ်လိာ်ကွီၢ်မ့ၢ်နီၤ. စံၣ်ညီၣ်ကွီၢ်တစဲးပျါနီတမံၤဘၣ်, ဘၣ်မနုၤဃိအတြူာ်ကွံာ်လဲၣ် တတဲပျါစ့ၢ်ကီး ဘၣ်ဆၣ်ဒီးတြူာ်ကွံာ်ဝဲနီၤ. ဒီးအဝဲန့ၣ်လၢ Georgia ဖဲန့ၣ်န့ၣ် ပှၤဟ့ၣ်တၢ်ဖးန့ၣ် အါဒိၣ်လၢ Donald Trump မ့ၢ်နီၤ, အတၢ်အါဝဲဒၣ်နီၤ 130,000 ဘျဲၣ်, 130,000 ဘျဲၣ်နီၤ, sorry, အဝဲန့ၣ် တမ့ၢ် 130,000 ဘျဲၣ်, 130,000 ဘျဲၣ်မ့ၢ်နီၤ, 0.3% မ့ၢ်နီၤ, 0.3% နီၤ. အဃိသတးန့ၣ် အတဲဝဲဒၣ်မ့ၢ်နီၤ, တၢ်ဘျၢန့ၣ်အိၣ်ဝဲဒၣ်လၢနီၤ ခၢၣ်စးတဂၤဂၤလၢမ့ၢ်အဲၣ်ဒိးဝဲဒၣ်လၢပှၤကဘၣ်ဂံၢ်က့ၤဝဲဒၣ် ဝဲန့ၣ်တၢ်ဖးန့ၣ်နီၤ, အတၢ်ကတၢၢ်န့ၣ်နီၤ အဝဲ ဘၣ် တၢ်ဖးလၢအကွၢ်လိာ်သးန့ၣ် ကဘၣ်မ့ၢ်ဒၣ် 0.5% မ့ၢ်နီၤ. အဃိသတးန့ၣ် ဘှံးဘှးမးနီၤ, ဘှံးဘှးမးနီၤ. အဃိသတးန့ၣ် တမ့ၢ်လၢပကဒိးန့ၢ်ဘၣ်ဒံးဝဲဒၣ်တၢ်ဆၢချ့ချ့ဘၣ်မ့ၢ်နီၤ, ကလဲၤသးဒ်လဲၣ်တသ့ၣ်ညါဘၣ်. လီၤဂာ်လၢ Donald Trump န့ၣ် တဟ့ၣ်ဆိဘၣ်နီၤ, ပှၤဂံၢ်တၢ်ဖးန့ၣ် Joe Biden အါနာ်က့ အဝဲန့ၣ် အဲၣ်ဒိးမၤတုၤလၢအနၢၤလီၤမ့ၢ်နီၤ. ဒီး disgusting, yes, Arizona ဒီး Nevada, ကွၢ်စၢ်ဝဲ Arizona ဒီး Nevada နီၤ. လၢ Nevada န့ၣ်နီၤ အဝဲန့ၣ် Trump အဝဲန့ၣ် အ campaign မူဒါခိၣ်မ့ၢ်နီၤ တဲပျါဝဲဒၣ် အဝဲန့ၣ်ပှၤထၢတၢ်ကစီၣ်လၢ Las Vegas ဖဲန့ၣ် လၢအဝဲသ့ၣ်ကလိာ်ကွီၢ်စ့ၢ်ကီးဝဲဒၣ် Nevada လၢကပတုာ်ဝဲဒၣ်တၢ်ဂံၢ်တၢ်ဖးမ့ၢ်နီၤ. အဃိသတးန့ၣ် လၢ Nevada ဖဲန့ၣ်န့ၣ်နီၤ တၢ်ဖးလၢပှၤဂံၢ်ဝဲဒၣ်ဝံၤနီၤ အ 89 မျးကယၤန့ၣ် လဲၤဝဲဒၣ်လၢ Joe Biden မ့ၢ်နီၤ. အဃိသတးန့ၣ် လၢ Nevada န့ၣ် ပှၤဟ့ၣ်တၢ်ဖး 89 မျးကယၤန့ၣ် လဲၤဝဲဒၣ်လၢ Joe Biden. ဒီးတၢ်လၢ Nevada နီၤ လီၤဆီဒၣ်တၢ် Las Vegas ဝ့ၢ်န့ၣ် အမ့ၢ်ဝဲဒၣ်ဝ့ၢ်တဖျၢၣ်လၢ အအိၣ်ဝဲဒၣ်ဒီး casino သ့ၣ် night club သ့ၣ်ဒီး gay သ့ၣ် အါမး ယဆိကမိၣ်ပှၤဒူၣ်န့ၣ် ကဟ့ၣ်တၢ်ဖးလၢ Joe Biden လီၤမ့ၢ်နီၤ. ဘၣ်မနုၤဃိလဲၣ် အဝဲဟ့ၣ်တၢ်ခွဲးတၢ်ယာ်လၢပှၤကိးဂၤဒဲးအဂီၢ်မ့ၢ်နီၤ. ဒီး Joe Biden အတၢ်ဖးအါဝဲဒၣ်နီၤ အဝဲန့ၣ် ပတဲတၢ်လဲၣ် တကလီၢ်ဘျဲၣ်မ့ၢ်နီၤ, တကလီၢ်ဘျဲၣ်မ့ၢ်နီၤ. အဃိသတးန့ၣ် အစှၤဝဲဒၣ် 1% လီၤမ့ၢ်နီၤ. Okay, တဲဒၣ်လၢ Las Vegas ဖဲန့ၣ်န့ၣ်နီၤ အဝဲန့ၣ် အဝဲသ့ၣ်ထၢဝဲဒၣ် ဂံၢ်ဝဲဒၣ် ပတဲတၢ်လဲၣ် ပှၤဟ့ၣ်တၢ်ဖးသ့ၣ်တဝံၤခဲလၢာ်ဒံးဘၣ်နီၤ. ဒီး Nevada အဝဲန့ၣ် အပီၢ်ရီနီၤ ခိၣ်ကျၢၢ်နီၤ အတဲဝဲဒၣ်လၢနီၤ မ့တမ့ၢ်လၢ Donald Trump ပာ်ဖျါထီၣ်ဝဲဒၣ်တၢ်အုၣ်ကီၤနီတမံၤဘၣ်န့ၣ်နီၤ အဝဲသ့ၣ်ဟ့ၣ်ဝဲဒၣ်တၢ်ပျဲတသ့ဘၣ်. ခဲအံၤန့ၣ် အဝဲတၢ်အုၣ်ကီၤတအိၣ်နီတမံၤဘၣ် အိၣ်လီၤလၢ အဝဲဆိကမိၣ်ဝဲလၢ အိ ပှၤတဖၣ်အံၤ ဘၣ်မနုၤဃိ Joe Biden န့ၢ်တၢ်ဖးဒီဒူၣ်လဲၣ်နီၤ, Joe Biden သးပှၢ် Sleepy Joe ဘၣ်မနုၤဃိပှၤဟ့ၣ်အီၤတၢ်ဖးဒီဒူၣ်လဲၣ်နီၤ. အဃိသတးန့ၣ် အဝဲ ဟးလူၤတြီလူၤတြီဝဲဒၣ်ကီၢ်စဲၣ်တဖၣ်လၢကပတုာ်ဝဲဒၣ်တၢ်ဟ့ၣ်တၢ်ဖးမ့ၢ်ဂ့ၤနီၤ. ဒီး လၢ Arizona ဖဲန့ၣ်နီၤ Maricopa County ဖဲန့ၣ်စ့ၢ်ကီးနီၤ အဝဲသ့ၣ်တီထီၣ်စ့ၢ်ကီးဝဲဒၣ် တၢ်လိာ်ကွီၢ်နီၤ ထီဒါဝဲဒၣ်ပှၤလၢအဝဲန့ၣ် အမၤတၢ်လၢပှၤဂံၢ်ဝဲဒၣ်တၢ်ဖးအလီၢ်နီၤ ဘၣ်ဃးဝဲဒၣ်လၢ shopping လၢယတဲပျါမုၢ်ကဝံၤလံ ဘၣ်ဃးဝဲဒၣ်လၢ ပှၤလဲၤဟ့ၣ်တၢ်ဖးန့ၣ် ပှၤဆဲးနီၤဝဲဒၣ်လၢ shopping န့ၣ် အဝဲသ့ၣ်တဲဝဲဒၣ်လၢနီၤ ပှၤမ့ၢ်ဆဲးနီၤလၢ shopping န့ၣ် စဲးဂံၢ်ဝဲတသ့ဘၣ်နီၤ. အဃိသတးန့ၣ် အဝဲသ့ၣ်တဲဒၣ်လၢ ပှၤလၢအကဲဝဲဒၣ် Trump supporter Trump supporter အတၢ်ဖးန့ၣ် ပှၤတဂံၢ်ဘၣ်, ပှၤဂံၢ်လီၤနီၤ, ပှၤဟ့ၣ်လၢ shopping သ့ၣ်န့ၣ် စဲးဂံၢ်ဝဲသ့လီၤ. ဘၣ်မနုၤဃိလဲၣ် စဲးန့ၣ် အဂံၢ်ဝဲဒၣ်အဝဲန့ၣ် အဂံၢ်ဝဲဒၣ်တၢ်လီၢ်လၢပှၤဆဲးဝဲတိၤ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 လီၤမ့ၢ်နီၤ. အဃိသတးန့ၣ် တၢ်ဘျုးနီၤ. အဃိသတးန့ၣ် ဖဲအံၤန့ၣ် video ဒၣ်လဲာ်အိၣ်လၢအရှဲပၠးဝဲဒၣ်နီၤ ဘၣ်ဃးလၢ Shark Pen န့ၣ်နီၤ. Did you know we use Shark Pen in the vote center so the ink doesn't smudge as ballot are counted on site နီၤ. အဃိသတးန့ၣ် အသူဝဲဒၣ် Shark Pen န့ၣ် တဲဝဲဒၣ် ဒ်သိးမ့ၢ်ထံတခါန့ၣ်နီၤ သုတပှံၢ်လီၤတဂ့ၤမ့ၢ်နီၤ, တၢ်လၢ Shark Pen န့ၣ် အဃ့ချ့မးမ့ၢ်နီၤ. အဃိသတးန့ၣ် တမ့ၢ်လၢအဘၣ်ဒိနီတမံၤဘၣ်. Wisconsin ကွၢ်စၢ်ကလၢ Wisconsin စ့ၢ်ကီးနီၤ, အတဲဒၣ် Trump အ campaign န့ၣ် တဲဝဲဒၣ်လၢ Wisconsin ဖဲန့ၣ်လၢအဝဲန့ၣ် Joe Biden နၢၤဝဲဒၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ကဃ့ထီၣ်က့ၤဝဲဒၣ်လၢနီၤ ပှၤကဘၣ်ဂံၢ်က့ၤဝဲဒၣ်တၢ်ဖးသီတဘျီ. အဃိသတးန့ၣ် ကတံာ်တာ်ယံာ်ထီၣ်လီၤနီၤ, ပှၤကဘၣ်ဂံၢ်က့ၤ ဃ့ထီၣ်ဝဲမ့ၢ်န့ၢ်န့ၣ်ဝဲနီၤ. အဃိသတးန့ၣ် တဲဝဲဒၣ်လၢ Wisconsin ဖဲန့ၣ်န့ၣ်နီၤ Joe Biden နၢၤဝဲဒၣ်နီၤ, နၢၤဝဲဒၣ် ကၢ်န့ၣ်ဒ် 1% န့ၣ်နီၤ. စံးတၢ်န့ၣ် ပှၤဟ့ၣ်ဝဲဒၣ် Donald Trump တၢ်ဖးဒီဒူၣ်လီၤ Wisconsin န့ၣ်, ဘၣ်ဆၣ်ဒီး Joe Biden နၢၤဝဲတစဲးဖိလီၤနီၤ, အါန့ၢ်ဝဲဒၣ် Donald Trump န့ၣ် 0.6% နီၤ, အိၣ်အဖီၣ်ဃုမျးကယၤလီၤ, တမျးကယၤမးတပှဲၤဘၣ်. ဘၣ်ဆၣ်ဒီးအဝဲနၢၤလီၤဒ်လဲၣ်ဂ့ၤသ့ၣ်နီၤ. အဃိသတးန့ၣ်နီၤ တဲဝဲဒၣ်လၢအဝဲန့ၣ် မ့မ့ၢ်ဝဲဒၣ်လၢ ကီၢ်စဲၣ်အတၢ်ဘျၢအီၤဒ်န့ၣ်နီၤ, Donald Trump မ့ၢ်အဲၣ်ဒိးဝဲဒၣ်လၢပှၤကဘၣ်ဂံၢ်က့ၤန့ၣ်နီၤ, ပှၤကဘၣ်ဂံၢ်က့ၤအသီတဝီန့ၣ် ပှၤကဟ့ၣ်အီၤ 13 သီမ့ၢ်နီၤ, အတီၢ်ပူၤန့ၣ် ဘၣ်ဂံၢ်ဝဲဒၣ်လၢအဝံၤခဲလၢာ်နီၤ. အဃိသတးန့ၣ် လၢ 2016 အပူၤန့ၣ်နီၤ, ပှၤဂံၢ်ဝဲဒၣ်တၢ်ဖးန့ၣ်မ့ၢ်နီၤ, ပှၤဂံၢ်ကဒါက့ၤဒၣ်တၢ်ဖးန့ၣ် လီၤတဲာ်ဒၣ်စ့န့ၣ်မ့ၢ်နီၤ, သၢဖီၣ်ယဲၢ်ကကွဲၢ်မ့ၢ်နီၤ, လၢအဝဲန့ၣ် Wisconsin ဖဲန့ၣ်နီၤ. ဘၣ်မနုၤဃိလဲၣ် Donald Trump ဆိကမိၣ်ဝဲဒၣ်လၢအဝဲန့ၣ် ပှၤဟ့ၣ်တၢ်ဖးန့ၣ် ပှၤဂံၢ်အီၤတဘၣ်ဘၣ်, ဒီးမၢပှၤက့ၤဂံၢ်ကဒါက့ၤန့ၣ် စ့လၢာ်ဘူၣ်လၢာ်စ့နီၤ. ဘၣ်မနုၤဃိလဲၣ် ဘၣ်ဟ့ၣ်ပှၤမၤတၢ်ဖိစ့မ့ၢ်ဧါ, လီၤတဲာ်ဒၣ်သၢဖီၣ်ယဲၢ်ကကွဲၢ်, သၢဖီၣ်ယဲၢ်ကကွဲၢ်ဝဲန့ၣ် ပှၤက့ၤဂံၢ်က့ၤန့ၣ် မဲာ်ကွၢ်လီၤ 131 လီၤ, တစဲးဖိလီၤနီၤ, 131 လီၤနီၤ, တမ့ၢ်မးလၢအကထိဘၣ်နီၤ, 200 300 မးတအိၣ်ဘၣ်. အဃိသတးန့ၣ် မဲာ် 133 ခါဒီး စ့သၢဖီၣ်ယဲၢ်ကကွဲၢ်န့ၣ် ဆိကမိၣ်စၢ်ဝဲအတၢ်လိၣ်သးက့ၤဧါနီၤ. အဃိသတးန့ၣ် အဝဲမ့ၢ်မၢက့ၤပှၤက့ၤဂံၢ်ကဒါက့ၤမဲာ်န့ၣ် ပှၤက့ၤဂံၢ်သ့, ဘၣ်ဆၣ်ဒီး တၢ်ဆၢကတီၢ်ကတံာ်တာ်ယံာ်ထီၣ် ဒီးမတၤစ့ကလၢာ်, ပစ့ကလၢာ်, ဘၣ်မနုၤဃိလဲၣ်, စ့ဆၢန့ၣ် ပှၤထုးထီၣ်ဝဲဒၣ်လၢ ပှၤဟ့ၣ်တၢ်ခိတၢ်သွဲအစ့လီၤ. အဃိသတးန့ၣ် Donald Trump ကဲဒိၣ်နာ်က့ တထုးထီၣ်စ့နီၢ်ဆိနီၢ်ဘှဲလၢအထၢဖှိၣ်ဘၣ်နီၤ. ဒီး Michigan ပကွၢ်စၢ်လၢ Michigan န့ၣ်နီၤ Trump campaign အဝဲန့ၣ် အရှုံးဝဲဒၣ် Michigan, ဒီးလၢ Wednesday န့ၣ် အဝဲတီၣ်ထီၣ်စ့ၢ်ကီးဝဲဒၣ်တၢ်လိာ်ကွီၢ် Michigan မ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢတီၣ်ထီၣ်ဒၣ် Michigan န့ၣ်နီၤ တဲဝဲဒၣ်လၢ Michigan အဝဲန့ၣ် ပှၤဘၣ်မူဘၣ်ဒါမ့ၢ်နီၤ, တဲဝဲဒၣ်လၢပဟ့ၣ်အဝဲသ့ၣ်တၢ်ပျဲလၢကလဲၤနုာ်ကွၢ်ဝဲဒၣ်ပှၤဂံၢ်တၢ်ဖးလံနီၤ. ဘၣ်ဆၣ်ဒီးမ့ၢ်နီၤ အဝဲန့ၣ် ပှၤတဲအီၤလၢနဘၣ်ကွၢ်ကၠီၤကၠိလီၤမ့ၢ်နီၤ, နလဲၤလၢပှၤမၤတၢ်ခီၣ်ထံးတသ့ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်တတူၢ်လိာ်ဝဲဘၣ်နီၤ. အဃိသတးန့ၣ် Michigan အဝဲန့ၣ် စံၣ်ညီၣ်ကွီၢ်ဒုးတဲဝဲဒၣ်နီၤ, Donald Trump ကဘၣ်တီၣ်ဖျါထီၣ်ဝဲဒၣ်တၢ်အုၣ်ကီၤမ့ၢ်နီၤ, လၢအဝဲန့ၣ်ပှၤဂံၢ်တၢ်ဖးဝဲအံၤကမၤမ့တမ့ၢ်ဒီး တၢ်လံၣ်အီၣ်လီအီၣ်, တၢ်အုၣ်ကီၤမ့ၢ်တအိၣ်ဘၣ်ဒ်န့ၣ်နီၤ, အဝဲန့ၣ် ပတဲတၢ်လဲၣ်, အတီထီၣ်ဝဲဒၣ်တၢ်လိာ်ကွီၢ်ဝဲန့ၣ် မ့ၢ်တၢ်ကလီကလီလီၤမ့ၢ်နီၤ. Donald Trump ဒ်န့ၣ်နီၤ အဝဲကွဲးလီၤဝဲဒၣ်လၢအ Twitter အိၣ်နီၤ, ကွဲးလီၤဝဲဒၣ်လၢနီၤ, တနံၤညါအံၤနီၤ လၢလါ November 5 သီနီၤ ဂီၤခီနၣ်ရံၣ် 11 န့ၣ် တဲဒၣ် All of the recent Biden claim states will be legally challenged by us for voter fraud and state election fraud နီၤ, တဲဝဲဒၣ် ကယဲၢ်ကီၢ်စဲၣ်လၢ Joe Biden နၢၤန့ၣ်နီၤ အဝဲသ့ၣ်ကတၤတၢ်ဒီး ကတၤတၢ်နီၤ ကတီထီၣ်ဝဲဒၣ် လိာ်ကွီၢ်ဝဲဒၣ်အဝဲသ့ၣ်နီၤ ကီၢ်စဲၣ်သ့ၣ်တဖၣ်န့ၣ်မ့ၢ်နီၤ လၢတၢ်လံၣ်အီၣ်လီအီၣ်ဝဲဒၣ် မဲသ့ၣ်တဖၣ်မ့ၢ်နီၤ, plenty of proof မ့ၢ်နီၤ, တဲဝဲဒၣ်လၢတၢ်အုၣ်ကီၤအိၣ်ဒီဒူၣ်နီၤ, just check out the media တဲဒၣ်နဆဲးကွၢ်ဝဲဒၣ်လၢအဝဲန့ၣ် တၢ်ကစီၣ်သန့သ့ၣ်တဖၣ်နီၤ, we will win နီၤ, တဲဒၣ်ပကနၢနီၤ America first နီၤ, America first နီၤ, America first တမ့ၢ်လၢၤဘၣ်, အဝဲန့ၣ် Donald Trump party first လီၤ. ဘၣ်မနုၤဃိလဲၣ်, အဝဲမ့ၢ် တၢ်ဃုထၢန့ၣ်လၢကီၢ်အမဲရကၤတၢ်စံၣ်စိၤန့ၣ်နီၤ ပှၤမၤဝဲဒၣ်တဘျုးနံၣ်တဘျုးနံၣ်လၢအနံၣ်လၢ 200 စှၤကတၢၢ် 200 အတီၢ်ပူၤနီၤ, ပှၤဟ့ၣ်တၢ်ဖးန့ၣ်မ့ၢ်နီၤ, ပှၤမၤကွၢ်ဝဲလီၤ. တနံၤတနံၤ ပှၤဟ့ၣ်တၢ်ဖးန့ၣ် အကမူးကမၣ်အိၣ်ဧါနီၤ, ပှၤမၤကွၢ်ဝဲလီၤ. ပှၤဟ့ၣ်တၢ်ဖးလၢအကမူးကမၣ်န့ၣ် 1% မးတအိၣ်ဘၣ်နီၤ. တၢ်လၢ 1% မးတအိၣ်ဘၣ်န့ၣ် တမၤဘၣ်ဒိဝဲဒၣ် တၢ်ဃုထၢအတၢ်အစၢဘၣ်မ့ၢ်နီၤ. အဃိသတးန့ၣ် အဝဲမၤဝဲတၢ်ဂ့ၢ်န့ၣ် ဘှံးဘှီးအါထီၣ်မ့ၢ်နီၤ. တၢတမံၤန့ၣ်နီၤ အဝဲ အသွံၣ်ပျုၢ်ထီၣ်မ့ၢ်နီၤ, အသွံၣ်ပျုၢ်ထီၣ် ဘၣ်မနုၤဃိလဲၣ် အခီၣ်ထံးန့ၣ် We trust in God, okay နီၤ, ကစၢ်ယွၤကဘၣ်ဃုထၢပှၤလၢအမၤဘှံးဘှီးဒၣ်ကအံၤလၢကျဲဖဲလဲၣ်အံၤတသ့ၣ်ညါဘၣ်နီၤ. မ်ပသုတသူဝဲဒၣ်ကစၢ်ယွၤအမံၤလၢတၢ်ကလီကလီပူၤတဂ့ၤမ့ၢ်နီၤ. အကဲဒၣ် Trump လီၤ တမ့ၢ်လၢကစၢ်ယွၤအဃိဘၣ်. အဝဲန့ၣ် အခီၣ်ထံးန့ၣ် အဝဲတဲလၢအနၢၤလံ, အနၢၤလံအီၤန့ၣ် Joe Biden နီၣ်ဂံၢ်အါန့ၣ် တဘျီဃီန့ၣ် အဝဲစးထီၣ်တဲလၢပှၤလံၣ်အီၣ်တၢ်ဖးသ့ၣ်မတၤသ့ၣ်ဒီး ပှၤလံၣ်အီၣ်တၢ်ဖးန့ၣ် တၢ်အုၣ်ကီၤတအိၣ်စ့ၢ်ကီးဘၣ်နီၤ. နာ်က့သ့ၣ်အဒိမ့ၢ်နီၤ မ့ၢ်အိၣ်ဘၣ်ဖုးအီၤဒ်န့ၣ် အဝဲမ့ၢ်ကြၢးနၢၤဒီးနၢၤ တၢ်ဂ့ၢ်ကီတအိၣ်ဘၣ်. တအိၣ်ဘၣ်ဒီး အဝဲမ့ၢ်မၤဘှံးဘှီးခီလီၤဒီးဒ်န့ၣ်နီၤ ထံဖိကီၢ်ဖိကလီၤဘှံး ထံဖိကီၢ်ဖိအစ့ကလၢာ်လီၤနီၤ. ဒီးတၢ်တၢထီၣ်တၢလီၤစ့ၢ်ကီးကအိၣ်ထီၣ် ဘၣ်မနုၤဃိလဲၣ် ခဲခဲအံၤန့ၣ် Trump supporter သ့ၣ်န့ၣ်နီၤ လၢအ protest ဝဲန့ၣ်အိၣ်ဒီဒူၣ် ဒ်န့ၣ်အသိးနီၤ ပှၤလၢအကဲဝဲဒၣ် ပှၤလၢအတမ့ၢ်ဝဲဒၣ် Trump supporter ဘၣ် လၢအကဲဒၣ် Democrat သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်တဖၣ်ဒ်တမ့ၢ်အ protest ဘၣ် အဝဲသ့ၣ်အီၤဒ်န့ၣ် ပာ်ဖျါထီၣ်အသးနီၤ ဒီးလၢကျဲမုၢ်ခိၣ်သ့ၣ်မတၤသ့ၣ်ဒီး သူၣ်ဝံၣ်သးဆၢတၢ်ဒ်သိး party အပိစၢ်န့ၣ်နီၤ တမ့ၢ်လၢအပာ်ဖျါထီၣ်ဝဲဒၣ်လၢ Joe Biden နၢၤစ့ၢ်ကီးဘၣ် အိၣ်ဒၣ်လီၤလၢ အဃ့ထီၣ်ဝဲဒၣ်လၢနီၤ ပှၤကဘၣ်ဂံၢ်ဝဲဒၣ်ပှၤကိးဂၤဒဲးအတၢ်ဖးမ့ၢ်နီၤ ပှၤတဘၣ်ပတုာ်ဝဲဒၣ်တၢ်ဂံၢ်တၢ်ဖးဘၣ်. ဒီးတၢ်လၢတၢ်ဂံၢ်တၢ်ဖးန့ၣ်မ့ၢ်ဝဲဒၣ်တၢ်ဃုထၢအရ့ဒိၣ်ကတၢၢ်တခါလီၤနီၤ. နမၢလၢပှၤပတုာ်လၢပှၤဂံၢ်တၢ်ဖးလၢပှၤဂံၢ်ဝဲဘၣ်ဖၢဆၢကတီၢ်န့ၣ် အဖိးသဲစးတဖှီၣ်ဘၣ်နီၤ. ဘၣ်မနုၤဃိလဲၣ် ပှၤဂံၢ်တၢ်ဖးန့ၣ် နကွၢ်လၢတၢ်စံၣ်စိၤခဲလၢာ်အပူၤ တံာ်တာ်ဝဲဒၣ်လၢအနွံမ့ၢ်နီၤ. အဃိသတးန့ၣ် အဝဲဘၣ်ဟ့ၣ်ဝဲဒၣ်တၢ်ဆၢကတီၢ်မ့ၢ်နီၤ. အဝဲမ့ၢ်ဆိကမိၣ်လၢပှၤ ပတဲတၢ်လဲၣ် လံၣ်အီၣ်လီအီၣ်တၢ်န့ၣ် အဝဲဆှၢလီၤဝဲဒၣ် အပှၤသ့ၣ်တဖၣ် ဘၣ်ဆၣ်ဒီးအပှၤသ့ၣ်တဖၣ်နာ်က့ ကဘၣ်ဒိကနၣ်တၢ်ဘျၢက့ လဲၤကွၢ်ဒီးပှၤဟ့ၣ်လံတၢ်ပျဲလံမ့ၢ်ဧါနီၤ. ဒီးတဘၣ်မၤတၢထီၣ်တၢလီၤတၢ်ဘၣ်နီၤ. မၤဝဲဒၣ်သ့လီၤမ့ၢ်ဧါ. အိၣ်ခိးတုၤလၢပှၤဂံၢ်ဝဲဒၣ်ဝံၤခဲလၢာ်မးန့ၣ် တၢ်လီၤဆီအိၣ်မနုၤလဲၣ် မၤနီၣ်မၤဃါတၢ်အုၣ်ကီၤခဲလၢာ်နီၤ. ပှၤဂံၢ်ဝံၤ အန့ၣ်ဘၣ်န့ၣ် မ့ၢ်ထံၣ်လီၤတံၢ်လီၤဆဲးလၢတၢ်အုၣ်ကီၤပာ်ဖျါထီၣ်ဝဲဒၣ်လၢ ပှၤတဖၣ်အံၤလံၣ်အီၣ်လီအီၣ်တၢ်လီၤ တၢ်ဖးဝဲအံၤန့ၣ် တၢ်မ့ၢ်တၢ်တီတအိၣ်ဘၣ်အီၤန့ၣ်န့ၣ် အဝဲတီထီၣ်ဝဲဒၣ်လၢကွီၢ်ဘျီၣ်သ့ၣ်မတၤသ့ၣ် လဲၤတဆီဆီမ့ၢ်နီၤ. ဒီးအဝဲမ့ၢ်ကြၢးနၢၤဒီးနၢၤမ့ၢ်ဧါနီၤ. ဘၣ်ဆၣ်ဒီးခဲအံၤန့ၣ် ပှၤဂံၢ်တၢ်ဖးမးတချုးတဒၣ်ဒံးဘၣ် အဝဲတီထီၣ်လဲၤလူၤကွီၢ်ဘျီၣ်တခါဝံၤတခါ တခါဝံၤတခါ အဃိသတးန့ၣ် ယတနၢ်ပၢၢ်ဘၣ်နီၤ. တနၢ်ပၢၢ်ဘၣ် လီၤဘှံးဒိၣ်မး. အဝဲန့ၣ်ဘၣ်ဃးဝဲဒၣ်လၢကီၢ်စဲၣ်သ့ၣ်တဖၣ်လၢ Donald Trump လိာ်ကွီၢ်ဝဲဒၣ်နီၤ. ကီၢ်စဲၣ်လၢအဂံၢ်ဝဲဒၣ်တၢ်ဖးတဝံၤဘၣ်ဒ်န့ၣ်နီၤ အိၣ်တ့ၢ်ဝဲဒၣ်သၢဘ့ၣ်လွံၢ်ဘ့ၣ်ဒ် လီၤဆီဒၣ်တၢ်လၢ battleground မ့ၢ်နီၤ. လီၤဆီဒၣ်တၢ်လၢအဝဲန့ၣ် တၢ်ဒုးပျီသ့ၣ်တဖၣ်မ့ၢ်နီၤ. ဒီးဘၣ်မနုၤဃိလၢအဝဲန့ၣ် ပှၤဆီၣ်ထွဲ Donald Trump လဲၣ်နီၤ ပှၤထံၣ်ဝဲဒၣ်လၢအဝဲန့ၣ် Donald Trump န့ၣ် အကဲဝဲဒၣ် ဒ်သိး အပာ်ဝဲဒၣ်ကစၢ်ယွၤလၢဆိမ့ၢ်ဧါနီၤ. ဒီး တၢ်လၢနပာ်ကစၢ်ယွၤလၢဆိန့ၣ်ဂ့ၤလီၤ. နာ်က့ ပှၤလၢအပာ်ကစၢ်ယွၤလၢဆိတဂၤန့ၣ် အမ့ၢ်နီၢ်ကီၢ်ဂီၢ်က့ၤ အပာ်နီၢ်ကီၢ်ဂီၢ်က့ၤနီၤ. တၢတမံၤ နထံၣ်တနံၤညါအံၤ ယပာ်ထီၣ်အဝဲအသရၣ်မုၣ်လၢအဃုထၢထီၣ်ဝဲမ့ၢ်နီၤ နီၢ်သးတပၤမ့ၢ်နီၤ. အဃ့ဘါထုကဖၣ်န့ၣ် အဘါပသံမတၤဒုခါန့ၣ်လဲၣ်နီၤ. အဝဲန့ၣ် ပှၤရူဝဲဒၣ်မ့ၢ် နထံၣ်ဒ်သိး ဝံဘျးသရၣ်ဘျးတနီၤ အဟီထီၣ်ကွံာ်တၢ်ဝံတၢ်နါယၤ တမ့ၢ်တတီဘၣ်န့ၣ် အရူတၢ်မနုၤဒိၣ်န့ၣ် နသ့ၣ်ညါဘၣ် တဟဲလၢလံာ်စီဆှံပူၤဘၣ်နီၤ. လီၤဒ်န့ၣ် အဝဲကိးလီၤသးလၢပှၤခရံာ်ဖိမ့ၢ်ဧါနီၤ. ဘျီဒ်န့ၣ် အမါအိၣ်ပှဲၤဂၤလွံၢ်ဂၤန့ၣ် အအဲၣ်ဘၢဝဲကိးဂၤဒဲး, အမါတအိၣ်ဖျဲၣ်ဒံး အဖိတအိၣ်ဖျဲၣ်ဒံးဘၣ်န့ၣ် အဝဲမၤလၢန့ၣ်တဂၤလၢန့ၣ်တဂၤနီၤ, အမါဒၢဆၢကတီၢ်န့ၣ်, ဒီးအဝဲမၢဝဲဒၣ်ပှၤပိာ်မုၣ်လၢအမံဃုာ်န့ၣ် မၤလီၤတဲာ်အဖိ, သုလုၢ်ဃုဖးကွၢ်အံၤဧါနီၤ. အဃိသတးန့ၣ် သုနးဘျီးမဲာ်တၢ်တသ့ဘၣ်မ့ၢ်နီၤ. ကစၢ်ယွၤမ့ၢ်အိၣ်ဒီး Donald Trump န့ၣ် ကစၢ်ယွၤအိၣ်ဒီး Joe Biden က့ၤ, ကစၢ်ယွၤအိၣ်ဒီးပှၤကိးဂၤဒဲးလီၤမ့ၢ်ဧါနီၤ. အဃိသတးန့ၣ် ကစၢ်ယွၤအိၣ်ဒီးအဝဲန့ၣ် ဟီၣ်ခိၣ်ချၢ ကစၢ်ယွၤအိၣ်ဒီး Donald Trump တဂၤလီၤ. ပှၤဂၤ ကစၢ်ယွၤတမၤဃုာ်လၢၤဘၣ် ကန့ၣ်ဟီအသ့ၣ်ညါဘၣ်နီၤ. အဃိသတးန့ၣ် အဝဲန့ၣ် ပအဲၣ်ဒိးလၢ Republican ဂ့ၤ Democrat ဂ့ၤ ပအဲၣ်ဒိးဝဲဒၣ်လၢအမဲရကၤကန့ၢ်ဘၣ်ခိၣ်နၢ်လၢအဂ့ၤလီၤမ့ၢ်ဧါနီၤ. ယနၢ်ပၢၢ်လၢပှၤလၢအဟ့ၣ်ဝဲဒၣ်တၢ်ဖးလၢ Donald Trump တဖၣ်စ့ၢ်ကီး နာ်ဝဲဒၣ်လၢ အဝဲကကဲခိၣ်နၢ်လၢအဂ့ၤ အဃိသတးန့ၣ် ဟ့ၣ်ဝဲတၢ်ဖးမ့ၢ်ဧါနီၤ. ဒီးပှၤလၢအဟ့ၣ်ဝဲဒၣ်လၢ Joe Biden နာ်က့ နာ်ဝဲဒၣ်လၢအကမ့ၢ်ခိၣ်နၢ်လၢအဂ့ၤအဃိ ဟ့ၣ်ဝဲတၢ်ဖးလီၤမ့ၢ်နီၤ. အဃိသတးန့ၣ် သုတၢ်ထံၣ်မ့ၢ်လီၤဆီနာ်က့သ့ၣ်မ့ၢ်နီၤ, တလိၣ်လၢနလဲၤတဲဝဲဒၣ် တဲဆါဝဲဒၣ် Democrat ပၢ်ဘၣ် လၢအကဲဝဲဒၣ် ပှၤတနာ်ကစၢ်ယွၤသ့ၣ်မတၤသ့ၣ်ဘၣ်. ဒီးတလိၣ်နလဲၤတဲဆါစ့ၢ်ကီးပှၤလၢ အဝဲန့ၣ် အကဲ Republican တဖၣ်လၢအနာ်ဘျီမဲာ် Trump ဘၣ်မ့ၢ်နီၤ. ဘၣ်မနုၤဃိလဲၣ် ယထံၣ်တဲတၢ်ကစီၣ်န့ၣ် ပှၤအါဂၤအဲၣ်ဒိးဟဲတဲယၤလၢ တနာ်ကစၢ်ယွၤသ့ၣ်မတၤသ့ၣ်ဘၣ်နီၤ. ယမ့ၢ်တဲဖဲနၤလၢ Donald Trump အဂ့ၢ်လီၤန့ၣ်နီၤ, အဝဲန့ၣ် သုတနာ်ကစၢ်ယွၤဝဲလဲၤစံးလၢဖဲလဲၣ် ယတတဲလၢၤဘၣ်နီၤ. တနံၤညါအံၤ ထဲထံၣ်လၢ တၢ်ဖိသရၣ်မုၣ်တဂၤရူမတၤဒုခါန့ၣ် ယကလၤဟါလံနီၤ. ဘၣ်လဲၤကိးလီၤက့ၤသးစီဆှံနီၤ ကလၤဟါလံ. Okay, အဝဲန့ၣ်ဘၣ်ဃးဝဲဒၣ်လၢ Donald Trump လိာ်ကွီၢ်ဝဲဒၣ်ကီၢ်စဲၣ်တဖၣ်နီၤ. အဃိသတးန့ၣ် မတၤကနၢၤလဲၣ်ဟီဒ်န့ၣ်နီၤ, ပကတဲအဂီၢ်န့ၣ်ဆိဒ်နီၤ. ဘၣ်မနုၤဃိဆိလဲၣ်နီၤ, အဝဲန့ၣ် ဘၣ်မနုၤဃိဆိလဲၣ်န့ၣ်နီၤ, ခဲအံၤန့ၣ် Donald Trump ဃ့ထီၣ်ဝဲဒၣ်လၢပှၤကဂံၢ်ဂ့ၤတၢ်ဖးယံာ် ဘျီအဝဲတီထီၣ်ဝဲဒၣ်လၢ ကွီၢ်ဘျီၣ်သ့ၣ်ဒီဒူၣ် အဃိသတးန့ၣ် တၢ်ကလဲၤကဒံကဒါအသးဒ်တၢ်ကမၤဒ်လဲၣ် ပတသ့ၣ်ညါဘၣ်နီၤ. အဃိသတးန့ၣ် ပတဲလီၤတံၢ်တဘူၣ်ဘၣ်နီၤ. ပမ့ၢ်တဲလၢ Joe Biden နၢၤလံဒီး အဝဲမ့ၢ်ဆိက့ၤန့ၣ် ပမဲာ်သးကလီၤဘှဲၣ်မ့ၢ်ဧါနီၤ. ဒ်သိးလၢလါ November 3 သီ အဝဲန့ၣ် Donald Trump တဲဝဲဒၣ်လၢအနၢၤလံမ့ၢ်ဧါ, ဒီး Joe Biden အမဲာ်န့ၢ်အါန့ၣ် ဖုပှၢ်က့အမဲာ်လီၤဘှဲၣ်ထံၣ်နီၤ, ဟးစံၣ်ဖုစံၣ်ဝါတၢ်တဘၣ်လၢၤဘၣ်နီၤ. ဘၣ်ဟတဲလၢအဝဲန့ၣ် ပှၤလံၣ်အီၤမဲာ်သ့ၣ်မတၤသ့ၣ်ဒီး ဘၣ်ထီၣ်ခိးကယၢ်လံနီၤ. အဃိသတးန့ၣ် မတၤနၢၤလဲၣ် တနၢၤအီၤဒ်န့ၣ် ပတဲဆိတဘူၣ်ဘၣ်မ့ၢ်နီၤ. နာ်က့လၢသုတၢ်စူၢ်တၢ်နာ်ဖီခိၣ်ဒီး သုဃ့ဘါထုကဖၣ် ပှၤလၢသုဆိကမိၣ်လၢအကကဲခိၣ်နၢ်လၢအဂ့ၤတဂၤဒီး မ့ၢ်နၢၤဒီးဝံၤလီၤနီၤ. ယၤဒ်ယတခဲပသ့ၣ်ဘၣ် ဘၣ်မနုၤဃိလဲၣ် ခဲမုၢ်ဆ့ၣ်ဘၣ်လဲၤတၢ်မၤဂီၤဂီၤမ့ၢ်နီၤ. ဘၣ်လဲၤတၢ်မၤဂီၤဂီၤ ဘၣ်မၤတၢ်ကိးလါဒဲး ဘၣ်ဟ့ၣ်တၢ်ဘူးတၢ်လဲဒီး ဘၣ်အီကစၢ်မ့ၤလီၤနီၤ. မတၤမတၤနၢၤအံၤသ့ၣ်န့ၣ် တၢ်ဆီတလဲတအိၣ်နီတမံၤဘၣ်အဃိသတးန့ၣ် Okay, နၤလၢအဂ့ၤကိးဂၤဒဲးနီၤ. နၤလၢအဂ့ၤကိးဂၤဒဲး ဒီးခဲမုၢ်ဆ့ၣ်ပကခိးကနၣ်စၢ်ဝဲနီၤ တၢ်လီၤဆီကအိၣ်ဝဲဒၣ်ဒ်လဲၣ်မ့ၢ်နီၤ. အဃိသတးန့ၣ် ခိးကနၣ် What about Biden? Is anything bad on his side? He's innocent. ယတတဲလၢ Joe Biden န့ၣ် အဝဲန့ၣ် အတၢ်ကမၣ်တအိၣ်နီတမံၤဒ်ယတတဲဘၣ်. ဘၣ်သ့ၣ်အဝဲအတၢ်မၤတၢ်သ့ၣ်မတၤသ့ၣ်လၢ အတ ပတဲဒ်လဲၣ် ပှၤတစဲးသ့ၣ်ကအိၣ်လီၤနီၤ. ယၤအံၤတစဲးအီၤတမံၤန့ၣ် အဝဲသးပှၢ်တလၢနီၤ, သးပှၢ်တလၢနီၤ. ပသးလီခိၣ်နၢ်လၢ အပ့ၤပ့ၤရှါရှါတစဲးမ့ၢ်ဧါနီၤ. အဝဲသးပှၢ်တလၢဒီး အိၣ်ဝဲဒၣ် 78 နံၣ်လံနီၤနီၤ. အဃိသတးန့ၣ် ယတစဲးပသ့ Joe Biden ဘၣ်နီၤ. ဒီးအဝဲန့ၣ် အမၤတၢ်ကမၣ်သ့ၣ်န့ၣ် ကအိၣ်မးလၢအပူၤကွံာ်ပူၤကွံာ်သ့ၣ်န့ၣ် ဒ်သိးအဝဲအ policy သ့ၣ်မတၤသ့ၣ်န့ၣ် ထီဒါဝဲဒၣ်ဒ်သိး ပှၤသူဖံဖိသ့ၣ် ပှၤလၢအဖီၣ်သ့ၣ်မတၤသ့ၣ်အိၣ်မးနီၤ. နာ်က့သ့ၣ် တၢ်ကၠိတကၠိတကၠိဒီးမၤတၢ်န့ၣ် ဆီတလဲအိၣ်လီၤမးနီၤ. အဃိသတးန့ၣ် ပှၤတနီၤနီၤဒ်န့ၣ် ဆိကမိၣ်ဝဲဒၣ်လၢ Joe Biden န့ၣ် ဆီၣ်ထွဲဝဲဒၣ်တရူးကီၢ်ဧါနီၤ. ယထံၣ်ဝဲဒၣ်လၢပှၤပာ်ထီၣ်ဝဲဒၣ်လၢ Facebook လၢပှၤမၤဒ်သိးအဝဲကဲတရူးအ tweet မးနီၤ. အဝဲန့ၣ်တကဲတၢ်ကစီၣ်အမ့ၢ်အတီဘၣ်နီၤ. Joe Biden တဲဝဲဒၣ် Joe Biden လၢတၢ်ကစီၣ်ပူၤတဘျီသုက့ၤဆဲးကွၢ်နီၤ, အဝဲတဲဒၣ်တၢ်လၢတရူးသ့ၣ်န့ၣ် အကဲဒၣ်နးလ့မးနီၤ, နးလ့လီၤ. Thug မးနီၤ, thug န့ၣ် အကဲဒၣ်နးလ့မ့ၢ်နီၤ လၢကလၤဝါကျိာ်န့ၣ်. အဃိသတးန့ၣ် အလီၤဆီဝဲဒၣ်ဒ်လဲၣ်, အလီၤဆီဝဲဒၣ်န့ၣ်နီၤ Donald Trump န့ၣ် အဝဲတဲအဖျိဖျိဖျါဖျါမ့ၢ်ဧါနီၤ. အဃိသတးန့ၣ် ပှၤစဲးမ့ၢ်ဧါနီၤ. မ့မ့ၢ်လၢ Joe Biden အီၤဒ်န့ၣ် အမ့ၢ်ထီဒါဝဲဒၣ်တရူးကီၢ်ဒၣ်လဲာ် တမ့ၢ်လၢအတဲဝဲဒၣ်တၢ်ကတိၤလၢ အတလီၤယူးယီၣ်ပာ်ကဲဘၣ်မးနီၤ. တၢ်လၢနကဲခိၣ်နၢ်န့ၣ် တၢ်ကတိၤလၢနကြၢးတဲတကြၢးတဲအိၣ်မ့ၢ်ဧါ. အဃိသတးန့ၣ် တၢ်လီၤဆီလိာ်သးဒ်န့ၣ်မးနီၤ. Good night. November ဘီတဲအ good night လီၤဂာ်လၢ တၢ်ဘှံးသးသ့ၣ်ညါဝဲလံ. Okay, နၤလၢအဂ့ၤကိးဂၤဒဲးနီၤ, နၤလၢအဂ့ၤကိးဂၤဒဲးနီၤ. ယကဘၣ် live လၢယ Facebook လၢ personal page တစဲး ပှၤတနီၤသံကွၢ်ယၤလၢပယီၤကျိာ်အိၣ်မးနီၤ. အဃိသတးန့ၣ် မ့ၢ်လဲၤထီၣ်ကွၢ်ဒီးကွၢ်နီၤ, ကွၢ်မ့ၢ်တကဲဘၣ် နၤလၢအဂ့ၤ, okay. သးပ့ၤနီၣ် subscribe နီၤ, ယ thumbs up ဒီးကွဲးလီၤ comment နီၤ. Bye bye.